တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးလီၤ. ဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲးဒီး တနီၤနီၤအဂီၢ်ဒ်န့ၣ် ကမ့ၢ်ဝဲဒၣ်နၤလၢအဂ့ၤကိးဂၤဒဲးန့ၣ်လီၤ. မုၢ်တဂီၤအံၤ စီၤယိၤၡူ အတၢ်အိၣ်မူ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် ဒ်မ့ၢ်ကပပုၢ်ဒ့ခွါ သရၣ်လၤဒိၣ် အဝဲဒၣ်ဖးဖျါထီၣ်တ့ၢ်လံဝဲဒၣ်အသိး, ဒီးလၢအကတၢၢ်တတီၤန့ၣ် ပကထံၣ်ဘၣ်လၢကစၢ်အကလုၢ်ကထါပာ်ဖျါဝဲဒၣ်, ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်. ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်. တနံၤအံၤပမ့ၢ်ကွၢ်က့ၤ စီၤယိၤၡူ ဖဲလၢစီၤမိၤၡ့သံဝံၤအလီၢ်ခံန့ၣ်ဒီး ကစၢ်ယွၤဃုထၢထီၣ်အီၤ, ပမ့ၢ်တဲလၢပခ့ခါကျိာ်အံၤန့ၣ် ကစၢ်ယွၤ install, တၢ်လၢ install စံးတၢ်န့ၣ် တၢ်ဖိတၢ်လံၤတခါခါမ့ၢ်ဂ့ၤ, application တခါခါမ့ၢ်ဂ့ၤ, လၢပအဲၣ်ဒိးဆိးကါအီၤ ပအဲၣ်ဒိးသူအီၤန့ၣ် ပဘၣ် install အီၤလၢညါ, ပ install အီၤမ့ၢ်ဝံၤ ပ activate အီၤမ့ၢ်ဝံၤမး အအံၤန့ၣ် ပသူအီၤသ့ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ, ကစၢ်ယွၤစ့ၢ်ကီး အဝဲဒၣ် စီၤမိၤၡ့သံဝံၤအလီၢ်ခံဒီး ဒ်သိးဒီး ပှၤလၢကဆှၢ ပှၤအံၣ်စရ့လးဖိသ့ၣ်တဖၣ်လၢအမ့ၢ်ဝဲဒၣ် ယွၤအပှၤဃုထၢသ့ၣ်တဖၣ်အံၤန့ၣ် ကစၢ်ယွၤဃုထၢထီၣ်ဝဲဒၣ် ဒီး install ဝဲဒၣ် စီၤယိၤၡူ လၢကဆှၢကဒီးပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဒီးဒ်စီၤမိၤၡ့ စီၤယိၤၡူအဝဲဒၣ် ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အသိး, တနံၤညါအံၤ ပမ့ၢ်က့ၤကွၢ်က့ၤပတၢ်အိၣ်မူန့ၣ်ဒီး ပဝဲသ့ၣ်တဖၣ်စ့ၢ်ကီး ပမ့ၢ်ပှၤသ့ၣ်တဖၣ်လၢအဆှၢပတၢ်အိၣ်မူ လၢအအိၣ်ဒီးတၢ်မူအသါလၢကစၢ်ယွၤဟ့ၣ်ပှၤန့ၣ်လီၤ. စီၤမိၤၡ့ စီၤယိၤၡူအံၤန့ၣ် ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢပှၢ်မုၢ်ကနၢ တုၤလၢကီၢ်တၢ်စံးပာ်. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိး ပကဘၣ်ဆှၢ ပတၢ်အိၣ်မူ ဒ်ပစံးတၢ်အသိး ပဘၣ်ဆှၢပနီၢ်ခိအံၤ လၢအအိၣ်ဒီးယွၤတၢ်မူအသါစ့ၢ်ကီးန့ၣ်လီၤ. အဃိသတးန့ၣ်ဒီးတဘျီဘျီ လၢပတၢ်လဲၤခီဖျိသ့ၣ်တဖၣ်အပူၤ, တဘျီဘျီလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, တဘျီဘျီလၢပတၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး ပအိၣ်ဒီးတၢ်ထံၣ်, ပအိၣ်ဒီးတၢ်လဲၤခီဖျိအဒိၣ်အမုၢ်သ့ၣ်တဖၣ်အဃိန့ၣ် ပပျံၤတၢ်, ပဘၣ်ယိၣ်တၢ်, ဒီးတဘျီဘျီတုၤဒၣ်လဲာ်လၢ ပတၢ်သံကွၢ်သ့ၣ်တဖၣ်အိၣ်ထီၣ်လၢကစၢ်ယွၤအဖီခိၣ်, လၢကစၢ်ယွၤမ့ၢ်လဲၤသဒၣ်ပှၤလံဧါ, ကစၢ်ယွၤမ့ၢ်တမၤတၢ်ဒ်လဲၣ်, ကစၢ်ယွၤကမၤတၢ်ဆံးလဲၣ်, ဒီးကစၢ်ယွၤကမၤတၢ်ဒ်လဲၣ်. တၢ်သ့ၣ်တဖၣ်အံၤန့ၣ် ဟဲအိၣ်ထီၣ်လၢပဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အတၢ်အိၣ်မူစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤ လံာ်ယိၤၡူအဆၢဒိၣ် 1 အဆၢဖိ 5 ဒုန့ၣ် ဒုးသ့ၣ်နီၣ်ထီၣ်က့ၤပှၤ စီၤမိၤၡ့ ကစၢ်ယွၤအိၣ်ဒီးအသိးန့ၣ် ကစၢ်ယွၤအိၣ်ဝဲဒၣ်ဒီးစီၤယိၤၡူန့ၣ်လီၤ. ဒီးဒ်န့ၣ်အသိးလီၤ ကစၢ်ယွၤတလဲၤသဒၣ်အီၤဘၣ်. တနံၤညါအံၤ ကစၢ်လၢအိၣ်တ့ၢ်ဝဲဒၣ်ဒီးစီၤမိၤၡ့, ကစၢ်လၢအိၣ်တ့ၢ်ဝဲဒၣ်ဒီးစီၤယိၤၡူ, ဒီးတလဲၤသဒၣ်ဘၣ်ပှၤသ့ၣ်တဖၣ်အံၤအသိးန့ၣ် ကစၢ်ယွၤလၢပနာ်အီၤ, ကစၢ်ယွၤလၢပဘါအီၤတဂၤစ့ၢ်ကီး တလဲၤသဒၣ်ပဝဲဒၣ်သ့ၣ်တဖၣ်ဘၣ်, ဒီးကအိၣ်ဒီးပဝဲဒၣ်သ့ၣ်တဖၣ် လီၤတံၢ်လီၤဆဲး တုၤတၢ်လၢတၢ်ပှဲၤတစုန့ၣ် အအံၤပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အမ့ၢ်ဝဲဒၣ်တၢ်ကတိၤလၢညါ လၢပပာ်ဖျါထီၣ် ဘၣ်ဃးဒီးကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤ တၢ်ဂ့ၢ်အခိၣ်သ့ၣ်လၢပကမၤလိန့ၣ် ကစၢ်ယွၤအိၣ်ဒီးနၤ, ဒီးကစၢ်ယွၤတလဲၤသဒၣ်ဘၣ်နၤဘၣ်န့ၣ်လီၤ. ကစၢ်ယွၤအိၣ်ဒီးနၤ, ဒီးကစၢ်ယွၤတလဲၤသဒၣ်ဘၣ်နၤဘၣ်န့ၣ်လီၤ. တၢ်ဂ့ၢ်တၢတဘီ လၢတနံၤညါအံၤပကမၤလိ ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် ဒ်ကစၢ်ယွၤအၢၣ်လီၤတၢ်ဒီးနၤအသိးန့ၣ် ကစၢ်ယွၤမၤတီအကလုၢ်လၢအတၢ်အိၣ်ဒီးနၤန့ၣ်လီၤ. ဒ်ကစၢ်ယွၤအၢၣ်လီၤတၢ်ဒီးအကလုၢ်န့ၣ် ကစၢ်ယွၤမၤတီအကလုၢ်လၢအတၢ်အိၣ်ဒီးနၤန့ၣ်လီၤ. ပမ့ၢ်ကွၢ်က့ၤလၢ လံာ်ဧ့ၤဘြံၤအဆၢဒိၣ် 13 အဆၢဖိ 5, လံာ်ဧ့ၤဘြံၤအဆၢဒိၣ် 13 အဆၢဖိ 5 န့ၣ် ပာ်ဖျါဝဲဒၣ် ကစၢ်အတၢ်အိၣ်ဒီးပဝဲဒၣ်သ့ၣ်တဖၣ် လၢလၢပှဲၤပှဲၤ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တဲဝဲဒၣ် အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. လံာ်စီဆှံတတီၤအံၤန့ၣ် ပကထံၣ်ဘၣ်က့ၤလၢ ပသရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ အဝဲဒၣ် စူးကါက့ၤဝဲဒၣ် ကစၢ်ယွၤအတၢ်အိၣ်ဒီးစီၤမိၤၡ့, ကစၢ်ယွၤအတၢ်အိၣ်ဒီးစီၤယိၤၡူ လၢအၢၣ်လီၤအီလီၤတၢ် တၢ်ကတိၤသ့ၣ်တဖၣ်အံၤန့ၣ် အဝဲဒၣ်စီၤပီလူးအနီၢ်ကစၢ်ဒၣ်ဝဲ စူးကါက့ၤဝဲဒၣ် လၢအလံာ်ပရၢ လၢဧ့ၤဘြံၤ ဆူပှၤဧ့ၤဘြံၤဖိသ့ၣ်တဖၣ်အအိၣ်ဒီးတဲဝဲဒၣ်, အဂ့ၢ်ဒ်အံၤ, တၢ်စံးဝဲဒၣ်, အဲၣ်ဒိးတဲဝဲဒၣ်လၢ အဂ့ၢ်ဒ်အံၤ, ယွၤစံးဝဲဒၣ်, ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. အဃိသတးန့ၣ်ဒီး ပထံၣ်ဘၣ်လၢကစၢ်ယွၤအတၢ်ဆှၢပဝဲဒၣ်သ့ၣ်တဖၣ်အံၤန့ၣ် တမ့ၢ်အခဲအံၤဘၣ်. လၢပမိၢ်ပၢ်ဖံဖု, လၢပှၤလၢညါခီသ့ၣ်တဖၣ် ကစၢ်ယွၤဆှၢ ဒီးကစၢ်ယွၤဆှၢပဝဲဒၣ်သ့ၣ်တဖၣ်, ဒီးတုၤတၢ်လၢတၢ်ပှဲၤတစုန့ၣ် အဝဲဒၣ်ကဆှၢဝဲဒၣ်, ကဆှၢပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီးလၢ လံာ်မးသဲအဆၢဒိၣ် လံာ်မးသဲအဆၢဒိၣ် 18 အဆၢဖိ 20 စ့ၢ်ကီး ပကထံၣ်ဘၣ်လၢကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်, ပနၢ်ဟူထီဘိတဘိယူၢ်ဃီ, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်, ဒီးကစၢ်ယွၤအတၢ်လၢတၢ်ပှဲၤအံၤန့ၣ် တမ့ၢ်လၢ ပကတဲလဲၣ် တတဲဆိပာ်ဝဲဒၣ်ဘၣ်, တဲဆိပာ်ဝဲဒၣ်, ဒီးဒ်အတဲဝဲဒၣ်အသိး, ဒ်အဝဲဒၣ်အၢၣ်လီၤတၢ်အသိးန့ၣ် အိၣ်ဒီးပဝဲဒၣ်သ့ၣ်တဖၣ်, ဒီးတလဲၤသဒၣ်ပဝဲဒၣ်သ့ၣ်တဖၣ်န့ၣ် တနံၤညါအံၤ ကစၢ်အကလုၢ်ကထါ ပာ်ဖျါထီၣ်တ့ၢ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်တၢတဘီ လၢအဒုးသ့ၣ်နီၣ်ထီၣ်က့ၤပှၤန့ၣ် ဒ်ကစၢ်ယွၤအၢၣ်လီၤတၢ်အသိးန့ၣ် ကစၢ်ယွၤမၤတီကလုၢ် ဒီးအတၢ်အိၣ်ဒီးပဝဲဒၣ်သ့ၣ်တဖၣ်ပူၤစ့ၢ်ကီးန့ၣ်လီၤ. ခံဘီတဘီ, တနံၤညါအံၤ ပကဘၣ်ဟံးန့ၢ်တၢ်ဂံၢ်တၢ်ဘါဒီး ပကဘၣ်ဟံးန့ၢ်တၢ်မၤလိ လၢစီၤယိၤၡူအတၢ်အိၣ်မူ, ဒီးတၢ်ဂ့ၢ်ခံဘီတဘီ လၢပကဟံးန့ၢ်သကိးတၢ်ဂံၢ်တၢ်ဘါဒ်န့ၣ်မ့ၢ်ဒၣ် ပာ်ဆူၣ်နသး ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤန့ၣ်တက့ၢ်. အဂ့ၢ်ဒ်အံၤ, ယွၤအိၣ်ဒီးနၤ, ဒီးယွၤတလဲၤသဒၣ်ဘၣ်နၤဘၣ်န့ၣ်လီၤ. ပာ်ဆူၣ်နသး, ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်န့ၣ်တက့ၢ်. ပမ့ၢ်ကွၢ်လၢလံာ်ခံစီၤပၤအဆၢဒိၣ် 6 အဆၢဖိ 14 တုၤလၢ 16 န့ၣ်, လံာ်ခံစီၤပၤအဆၢဒိၣ် 6 အဆၢဖိ 14 တုၤလၢ 16 န့ၣ် ပကထံၣ်ဘၣ်, ဘၣ်ဃးဒီးပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်အိၣ်ဝဲဒၣ်လၢဝ့ၢ်ဒိသၤ, ဒီးဖဲန့ၣ်န့ၣ် ဝံတဂၤလၢအမံၤမ့ၢ်ဝဲဒၣ် ဝံအလံၤၡါ အဝဲဒၣ် ဖဲလၢအိၣ်ဝဲဒၣ်လၢ ဖဲန့ၣ်အဆၢကတီၢ်န့ၣ်ဒီး ပမ့ၢ်တဲလၢအဖုၣ်န့ၣ် စူၤရံအပှၤသ့ၣ်တဖၣ် လၢကဟဲဒီးထီဒါအဝဲဒၣ်သ့ၣ်တဖၣ်အဆၢကတီၢ် လၢလဲၤဒီးကဝီၤဃာ်အီၤအခါန့ၣ် ပကထံၣ်ဘၣ် တၢ်မၤအသးလီၤလိၢ်လီၤလး လၢကစၢ်ယွၤအကလုၢ်ကထါ ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးဒီးပမ့ၢ်ကွၢ်လၢလံာ်ခံစီၤပၤ အဆၢဒိၣ် 6 အဆၢဖိ 14 တုၤလၢ 16 န့ၣ် ပကထံၣ်ဘၣ် တၢ်မၤအသး တဲဝဲဒၣ်, ဒီးမၢလီၤကသံၣ်တဖၣ် ဒီးလ့ၣ်ကဟၣ်တဖၣ်, ဒီးသုးမုၢ်ဂီၢ်မုၢ်, ဒီးဟဲဝဲလၢမုၢ်နၤ, ဒီးကဝီၤဃာ်ဝ့ၢ်န့ၣ်လီၤ. ဝ့ၢ်အံၤမ့ၢ်ဝဲဒၣ်ဝ့ၢ်ဒိသၤန့ၣ်လီၤ. ဒီးယွၤအပှၤကညီအခံအပှၤဂဲၤဆၢထၢၣ်ဂီၤဂီၤ, ဒီးဟးထီၣ်ဝဲ, ဒီးကွၢ်ကွၢ်, ပှၤသုးမုၢ်ကဝီၤဃာ်ဝ့ၢ်န့ၣ် အိၣ်ဒီးကသံၣ်တဖၣ်ဒီးလ့ၣ်ကဟၣ်တဖၣ်လီၤ. ဒီးအခံအပှၤစံးဘၣ်အီၤ, အၤလါ, ယကစၢ်ဧၢ, ပကမၤဒ်လဲၣ်. ဒီးစံးဝဲဒၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ပှၤအိၣ်ဒီးပှၤအံၤအါန့ၢ်ပှၤအိၣ်ဒီးအီၤတက့ၢ်လီၤ. တနံၤညါအံၤ ပှၤကညီဒ်သိးသိးလီၤ. ပှၤကညီဒ်သိးသိးလီၤ. ဘၣ်ဆၣ်တၢ်ထံၣ်လၢအဖျါထီၣ်လၢအမဲာ်ညါ တၢ်ထံၣ်လၢအဝဲဒၣ်သ့ၣ်တဖၣ်ထံၣ်ဘၣ်ဝဲအဖီခိၣ်န့ၣ်ဒီး မ့ၢ်တၢ်လီၤဆီလိာ်အသးန့ၣ်လီၤ. ပကထံၣ်ဘၣ် ဝံအလံၤၡါ အပှၤ အခ့အပှၤ အဝဲဒၣ်အတၢ်ထံၣ်ဒုၣ်ဒါသ့ၣ်တဖၣ် ဒီးအတၢ်ထံၣ်ဝဲဒၣ်တၢ်အိၣ်သးန့ၣ် မ့ၢ်တၢ်လၢအဒိၣ်အမုၢ်လၢအဂီၢ်န့ၣ်လီၤ. ဘၣ်ဆၣ်မ့မ့ၢ်လၢ ဝံအ့လံၡါ အတၢ်ထံၣ်ဒ်န့ၣ် မ့ၢ်တၢ်ထံၣ်လၢအလီၤဆီဒိၣ်မး, အဝဲဒၣ်ထံၣ်ဝဲဒၣ်ကစၢ်ယွၤအစိကမီၤအါန့ၢ် ထံၣ်တၢ်လၢအဖျါလၢအမဲာ်ချံန့ၣ်လီၤ. အဃိသတးန့ၣ်ဒီး တနံၤညါပကဘၣ်ပာ်သူၣ်ပာ်သးလၢပတၢ်ထံၣ်သ့ၣ်တဖၣ်, တဘျီဘျီတၢ်လၢပထံၣ်, တၢ်လၢပပလၢၢ်အီၤသ့, တၢ်လၢအိၣ်လၢပမဲာ်ညါသ့ၣ်တဖၣ်န့ၣ် ပအဲၣ်ဒိးပာ်အီၤ ဒ်အမ့ၢ်ပတၢ်သန့, ဒ်အမ့ၢ်ပတၢ်ဂံၢ်တၢ်ဘါ, ဘၣ်ဆၣ်သနာ်က့ဒီး တနံၤညါအံၤ လံာ်ခံစီၤပၤ 6:14 တုၤလၢ 16 န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢပတၢ်ထံၣ် ဘၣ်ဃးဒီး ကစၢ်ယွၤ လၢအမ့ၢ်ဝဲဒၣ်ကစၢ်ယွၤလၢအပှဲၤဒီးအစိကမီၤတဂၤအံၤ ပကဘၣ်ထံၣ်အီၤ လီၤဆီဒၣ်တၢ်လၢပတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ပကဘၣ်ထံၣ်အီၤဒ်အမ့ၢ်ကစၢ်ယွၤလၢအဒိၣ်န့ၢ် ကစၢ်ယွၤလၢအစူၢ်န့ၢ် တၢ်လၢပကွၢ်ဆၢၣ်မဲာ်ဝဲသ့ၣ်တဖၣ်. အဃိသတးန့ၣ်ဒီး တနံၤညါအံၤ တၢ်ထံၣ်သ့ၣ်တဖၣ် တၢ်လၢဘၣ်လဲၤခီဖျိသ့ၣ်တဖၣ် ကအိၣ်ဝဲဒၣ်အမျိုးမျိုး လၢပတၢ်လဲၤခီဖျိအပူၤန့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ထံၣ်ကစၢ်ယွၤ အါန့ၢ်ဒိၣ်န့ၢ် တၢ်လၢပထံၣ်အီၤလၢပမဲာ်ချံသ့ၣ်တဖၣ်ဒ်န့ၣ် တနံၤညါကစၢ်ယွၤအတၢ်လၢတၢ်ပှဲၤသ့ၣ်တဖၣ် ကမ့ၢ်ဝဲဒၣ်လၢပှၤကိးဂၤဒဲးအဂီၢ်, ဒီးကစၢ်ယွၤအတၢ်လၢတၢ်ပှဲၤသ့ၣ်တဖၣ် ကဒုးသးခုပဝဲဒၣ်သ့ၣ်တဖၣ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီ ကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်, ဒီးကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ်ဘၣ်. အဃိသတးန့ၣ်ဒီး အိၣ်မူလၢကစၢ်ယွၤအကလုၢ်ကထါအပူၤန့ၣ်တက့ၢ်. တနံၤအံၤပှၤလၢအအိၣ်မူလၢကစၢ်ယွၤအကလုၢ်ကထါအပူၤသ့ၣ်တဖၣ် ကစၢ်ယွၤတလဲၤသဒၣ်အီၤနီတဘျီဘၣ်န့ၣ်လီၤ. ပှၤလၢအအိၣ်မူလၢကစၢ်ယွၤအကလုၢ်ကထါအပူၤသ့ၣ်တဖၣ်န့ၣ် ကစၢ်ယွၤတလဲၤသဒၣ်အီၤနီတဘျီဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်မးသဲ အဆၢဒိၣ် 7 အဆၢဖိ 21 တုၤလၢ 23 န့ၣ် ပာ်ဖျါဝဲဒၣ် တဲဝဲဒၣ်, ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ်, တမ့ၢ်အကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲလၢ ပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. တၢ်လၢမုၢ်တနံၤန့ၣ် ပှၤအါဂၤကစံးဘၣ်ယၤ, ကစၢ်ဧၢ, ကစၢ်ဧၢ, ပကတိၤတၢ်လၢဝံအကျိာ်လၢနမံၤ, ဒီးပဟီထီၣ်ကွံာ်တၢ်နါလၢနမံၤ, ဒီးပမၤတၢ်လီၤလးအါမံၤလၢနမံၤတမ့ၢ်ဘၣ်. တုၤနုၤတစု ယကအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီၣ်ဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. တနံၤညါအံၤ ပှၤလၢကစၢ်ယွၤအိၣ်ဒီးအီၤ, ပှၤလၢကစၢ်ယွၤတလဲၤသဒၣ်အီၤသ့ၣ်တဖၣ်အံၤန့ၣ်မ့ၢ်ဒၣ် ပှၤလၢအိၣ်မူ ဒီးပှၤလၢမၤဖဲဒၣ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ တဘျီဘျီပဝဲဒၣ်သ့ၣ်တဖၣ် ပသံကွၢ်ကစၢ်ယွၤလၢတၢ်သံကွၢ်သ့ၣ်တဖၣ်အါမးန့ၣ်လီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, လၢပတၢ်လဲၤခီဖျိသ့ၣ်တဖၣ်အပူၤ, လၢပတၢ်ထံၣ် လၢပတၢ်ဂ့ၢ်ကီခဲသ့ၣ်တဖၣ်အပူၤန့ၣ် ပအိၣ်ဒီးတၢ်သံကွၢ်သ့ၣ်တဖၣ်အါမး. ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤအကလုၢ်ကထါ ကတိၤတၢ်ဒီးပှၤလၢလၢပှဲၤပှဲၤလၢတဲဝဲဒၣ် ပှၤလၢအမၤဖဲဒၣ် တၢ်ဘၣ်ပၢ်လၢအိၣ်လၢမူခိၣ်အသး အဃိသတးန့ၣ်ဒီး တၢ်လၢတၢ်ပှဲၤ လဲၤခီဖျိလၢကစၢ် လၢအမ့ၢ်ဝဲဒၣ် ကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်, ကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ်အံၤန့ၣ် တနံၤညါအံၤခီဖျိလၢပအိၣ်မူ လၢကစၢ်အကလုၢ်ကထါတၢ်မ့ၢ်တၢ်တီအပူၤ, ခီဖျိလၢပတကဒံကဒါဘၣ်, ခီဖျိလၢပအိၣ်ဒီးတၢ်နာ်လၢလၢပှဲၤပှဲၤလၢကစၢ်ယွၤကမၤတၢ် လၢပတၢ်ကွၢ်ဆၢၣ်မဲာ်အပူၤအဃိန့ၣ်ဒီး ကစၢ်ယွၤအတၢ်လၢတၢ်ပှဲၤသ့ၣ်တဖၣ်အံၤန့ၣ် ကလီၤဘၣ်လၢပှၤကိးဂၤဒဲးအလိၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လွံၢ်ဘီတဘီဒီးအကတၢၢ်တဘီလီၤ. တၢ်ဂ့ၢ်လွံၢ်ဘီဒီးအကတၢၢ်တဘီန့ၣ် တဲဒၣ် မၤလိကစၢ်ယွၤအကလုၢ်ကထါ, ဃုသ့ၣ်ညါကစၢ်ယွၤအကလုၢ်ကထါ လၢနတၢ်အိၣ်မူပူၤ, ဃုသ့ၣ်ညါကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ် လၢနတၢ်အိၣ်မူပူၤ, လၢအဝဲဒၣ်တလဲၤသဒၣ်ဘၣ်နၤ အဂ့ၢ်အကျိၤန့ၣ်တက့ၢ်. မၤလိကစၢ်အကလုၢ်ကထါ, ဒီးဃုသ့ၣ်ညါကစၢ်ကလုၢ်ကထါတၢ်အၢၣ်လီၤအီလီၤသ့ၣ်တဖၣ်လၢအိၣ်လၢနဂီၢ်, လၢကစၢ်ယွၤတလဲၤသဒၣ်ဘၣ်နၤဘၣ်, လၢကစၢ်ယွၤအိၣ်ဒီးနၤလၢနတၢ်အိၣ်မူပူၤအဂ့ၢ်အကျိၤသ့ၣ်တဖၣ်န့ၣ်တက့ၢ်. ပမ့ၢ်က့ၤကွၢ်က့ၤ လၢလံာ်ခံပ့းတရူး အဆၢဒိၣ် 3 အဆၢဖိ 18, လံာ်ခံပ့းတရူး အဆၢဒိၣ် 3 အဆၢဖိ 18 တဲဝဲဒၣ်, မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်, ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤ ပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. ပကဘၣ်ဒိၣ်ထီၣ်လၢတၢ်ဘျုးတၢ်ဖှိၣ် ဒီးတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤပကစၢ်ယ့ၣ်ၡူးခရံာ်. တၢ်ဘျုးတၢ်ဖှိၣ်စံးတၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢကဲဘျုးကဲဖှိၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢကဲထီၣ်တၢ်မၤစၢၤ လၢပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်. အဲၣ်ဒိးတဲဝဲဒၣ်လၢ ပတၢ်အိၣ်မူန့ၣ် သုတမ့ၢ်ဝဲဒၣ် ဆၣ်ကိၣ်မ့ၢ်လ့သ့ၣ်တဖၣ် အိၣ်မူလၢဟီၣ်ခိၣ်အံၤဘၣ်ဆၣ် ကဲထီၣ်တၢ်ခီလီခီလီလၢဟီၣ်ခိၣ်အဂီၢ်တဂ့ၤ. ပကဒိၣ်ထီၣ်လၢတၢ်ဘျုးတၢ်ဖှိၣ် အဒိၣ်ကတၢၢ်လၢကစၢ်ယွၤအဂီၢ်, ဒီးပကသ့ၣ်ညါတၢ်အုၣ်က့ၤခီၣ်က့ၤပှၤ ပကစၢ်ယ့ၣ်ၡူးခရံာ်န့ၣ်တက့ၢ်. ဒ်ပစံးတၢ်အသိးလီၤ. ပှၤလၢအသ့ၣ်ညါတၢ်အုၣ်က့ၤခီၣ်က့ၤပကစၢ်ခရံာ်အတၢ်အိၣ်မူ မ့ၢ်တၢ်အိၣ်မူလၢအလီၤလိၢ်လီၤလးဒီးလီၤဆီန့ၣ်လီၤ. ဒ်စီၤယိၤၡူအဝဲဒၣ်သ့ၣ်ညါဝဲဒၣ်ကစၢ် ဒီးစူၢ်နာ်ကစၢ်ယွၤအကလုၢ်အသိးန့ၣ်, တနံၤညါအံၤ ပဝဲဒၣ်သ့ၣ်တဖၣ် ဒ်စီၤယိၤၡူ ကစၢ်အကလုၢ်ကထါအၢၣ်လီၤတၢ်ဒီးအီၤ လၢထီၣ်ပှဲၤထီၣ်ဝဲဒၣ်အသိးန့ၣ်, တနံၤညါအံၤ ပကဘၣ်မၤလိ, ပကဘၣ်ဃုသ့ၣ်ညါ, ဒီးပကဘၣ်ဆူၣ်ထီၣ်အါထီၣ် လၢပတၢ်ဖးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒ်သိးဒီးကစၢ်ယွၤအတၢ်လၢတၢ်ပှဲၤသ့ၣ်တဖၣ်အံၤန့ၣ် ပကသ့ၣ်ညါဒီးကလီၤဘၣ်လၢပှၤကိးဂၤဒဲးအလိၤန့ၣ်ဒီး တၢ်အံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်ဖိလွံၢ်ဘီလၢပမၤလိတ့ၢ်လံအီၤ, တၢတဘီန့ၣ် သိၣ်လိပှၤ လၢကစၢ်ယွၤန့ၣ် ဒ်အစံးဝဲအသိး, ဒ်အတဲဝဲအသိးန့ၣ်ဒီး တီဒီးအကလုၢ်န့ၣ်လီၤ. ခံဘီတဘီန့ၣ် ကစၢ်ယွၤအိၣ်ဒီးနၤ, ကစၢ်ယွၤတလဲၤသဒၣ်ဘၣ်နၤဘၣ်အဃိန့ၣ်ဒီး ပာ်ဆူၣ်နသး, ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤန့ၣ်တက့ၢ်. သၢဘီတဘီန့ၣ် အိၣ်မူ ဒီးလဲၤတၢ် ဒ်ကစၢ်ယွၤအကလုၢ်ကထါ စံးနၤအသိးန့ၣ်တက့ၢ်. ဒီးအကတၢၢ်တဘီ လၢအစံးဘၣ်ပှၤ မၤလိကစၢ်အကလုၢ်ကထါ, ဒီးဃုသ့ၣ်ညါနၢ်ပၢၢ် အါထီၣ်ကစၢ်အကလုၢ်ကထါတၢ်အၢၣ်လီၤအီလီၤသ့ၣ်တဖၣ် လၢအိၣ်လၢနဂီၢ်, အိၣ်လၢပှၤကိးဂၤဒဲးအဂီၢ်, ဒ်သိးဒီး ယွၤအတၢ်လၢတၢ်ပှဲၤသ့ၣ်တဖၣ်အံၤန့ၣ် ကလီၤဘၣ်လၢပှၤကိးဂၤဒဲးအလိၤန့ၣ် အအံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤ လၢစီၤယိၤၡူအဝဲဒၣ်အတၢ်အိၣ်မူ, စီၤယိၤၡူအဝဲဒၣ် ပကထံၣ်ဘၣ်အတၢ်အိၣ်မူ လၢအလဲၤခီဖျိဝဲန့ၣ် လၢအသးအနံၣ်အလါ ပမ့ၢ်ကွၢ်က့ၤ အနံၣ် 20 ဃၣ်ဃၣ်န့ၣ် အဝဲဒၣ်ဘၣ်အိၣ်ဝဲဒၣ်လၢကီၢ်အဲၤကူပတူး, ဒီးအနံၣ် 40 ဃၣ်ဃၣ် လၢပှၢ်မုၢ်ကနၢ, ဒီးစးထီၣ်လၢအနံၣ် 60 ဒီးဆူညါန့ၣ် ကစၢ်ယွၤဃုထၢထီၣ်အီၤ ဒ်အမ့ၢ်ခိၣ်နၢ်, ဒ်အမ့ၢ်ပှၤလၢကဘၣ်ဆှၢ ပှၤအံၣ်စရ့လးဖိသ့ၣ်တဖၣ် ဆူကီၢ်တၢ်စံးပာ်, ဒီးအဝဲဒၣ် သးစူၤဝဲဒၣ်, အဝဲဒၣ်အၢၣ်လီၤဝဲဒၣ်ကစၢ်ယွၤအတၢ်ဃုထၢထီၣ်အီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢစီၤယိၤၡူဝဲဒၣ်သိၣ်လိပှၤ, တဲဝဲဒၣ်လၢ be patient, အိၣ်ဒီးတၢ်သးစူၤ လၢကစၢ်ယွၤအတၢ်မၤသကိးတၢ်ဒီးနၤအပူၤန့ၣ်တက့ၢ်. Be patient, အိၣ်ဒီးတၢ်သးစူၤ လၢကစၢ်ယွၤအတၢ်မၤသကိးတၢ်ဒီးနၤအပူၤန့ၣ်တက့ၢ်. တနံၤညါအံၤ ကစၢ်ယွၤအဲၣ်ဒိးမၤတၢ်ဒီးပဝဲဒၣ်သ့ၣ်တဖၣ်န့ၣ်လီၤ. ကစၢ်ယွၤအဲၣ်ဒိးပာ်ဖျါထီၣ်ဝဲဒၣ်အလၤကပီၤခီဖျိလၢပဝဲဒၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်တဘျီဘျီ ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ပခိးကစၢ်ယွၤအတၢ်ဆၢကတီၢ်တန့ၢ်ဘၣ်, ပခိးကစၢ်ယွၤအတၢ်ဆၢကတီၢ်တကဲဘၣ်အဃိသတးန့ၣ်ဒီး စီၤယိၤၡူဒုးသ့ၣ်နီၣ်ထီၣ်က့ၤပှၤလၢအမ့ၢ်ဝဲဒၣ် be patient, အိၣ်ဒီးတၢ်သးစူၤ လၢကစၢ်ယွၤကမၤသကိးတၢ်ဒီးနၤအပူၤန့ၣ်တက့ၢ်. ဒ်န့ၣ်အသိးလၢပကထံၣ်ဘၣ် စီၤယိၤၡူမ့ၢ်ပှၤတဂၤလၢ ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ ဒီးပာ်ဆူၣ်ဝဲဒၣ်အသးသပှၢ်ပှၢ် လၢတၢ်လဲၤခီဖျိအပူၤန့ၣ်လီၤ. ဒ်န့ၣ်အသိး တၢ်အသီတမံၤလၢပထံၣ်ဘၣ်လၢစီၤယိၤၡူးအတၢ်အိၣ်မူပူၤန့ၣ်, စီၤယိၤၡူးအဝဲဒၣ်လၢတၢ်ကွၢ်ဆၢၣ်မဲာ် လၢတၢ်လဲၤခီဖျိ လၢဒုၣ်ဒါမ့ၢ်ဂ့ၤ, လၢတၢ်တီခိၣ်ရိၣ်မဲ ပှၤကလုာ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး အဝဲဒၣ်တဟးထီၣ်ဝဲဒၣ်နီတဘျီဘၣ်. တဟးထီၣ်ဝဲဒၣ်နီတဘျီဘၣ်. မ့ၢ်ပှၤတဂၤလၢ မၤတၢ် ဒီးမၤဝဲတုၤတၢ်လၢတၢ်ပှဲၤတစုန့ၣ်လီၤ. ဒ်န့ၣ်အသိး တၢ်ဂ့ၢ်အသီတဘီလၢပကထံၣ်ဘၣ်န့ၣ်, စီၤယိၤၡူးအဝဲဒၣ် တဒုးဝဲဒၣ်တၢ်, တလဲၤခီဖျိဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်ထဲတဂၤဘၣ်. စီၤယိၤၡူးအဝဲဒၣ် လဲၤခီဖျိတၢ်ဒီးကစၢ်ယွၤ, ဒ်ကစၢ်ယွၤ ဆှၢအီၤ ဒ်ကစၢ်ယွၤကတိၤတၢ်ဒီးအီၤအသိးစ့ၢ်ကီးန့ၣ်လီၤ. တဘျီဘျီ ဒ်မ့ၢ်ကယတဲတ့ၢ်လံအသိးလီၤ. တဘျီဘျီန့ၣ် တၢ်လၢပထံၣ်တၢ်လၢပပလၢၢ်အီၤသ့သ့ၣ်တဖၣ်န့ၣ် ပအဲၣ်ဒိးပာ်အီၤဒ်အမ့ၢ်ပသရၣ်, ဒ်အမ့ၢ်ပတၢ်သန့ၤ, ဒ်အမ့ၢ်ပတၢ်ပီးတၢ်လီသ့ၣ်တဖၣ်, ဘၣ်ဆၣ်သနာ်က့ဒီး တနံၤညါအံၤ တၢ်လၢအဂ့ၤကတၢၢ်, တၢ်လၢအဆူၣ်ကတၢၢ်, ဒီးတၢ်လၢတၢ်ပှဲၤကတၢၢ်ဒ်န့ၣ်မ့ၢ်ဒၣ် ကစၢ်ယွၤလၢပဘါအီၤဒီးကစၢ်လၢပနာ်အီၤတဂၤအံၤန့ၣ်လီၤ. လိၣ်ဒၣ်လၢပကထံၣ်ကစၢ်ယွၤ ဒီးပကနာ်ကစၢ်ယွၤလၢအမ့ၢ်ကစၢ်လၢပှဲၤဒီးအစိကမီၤန့ၣ်လီၤ. ဒီးတၢ်အသီတမံၤ ဒီးတၢ်ကတၢၢ်တမံၤလၢပထံၣ်ဘၣ်လၢစီၤယိၤၡူးအတၢ်အိၣ်မူပူၤန့ၣ်, စီၤယိၤၡူးအဝဲဒၣ်မၤနၢၤတၢ် ဒ်ခိၣ်နၢ်တဂၤအသိး, ဒ်ကစၢ်ယွၤပှၤဃုထၢတဂၤအသိးန့ၣ်ဒီး, အဝဲဒၣ်အတၢ်မၤနၢၤအတၢ်ခူသူၣ်န့ၣ်မ့ၢ်ဒၣ် မ့ၢ်ပှၤတဂၤလၢ အိၣ်လၢကစၢ်ယွၤအပူၤအဃိန့ၣ်လီၤ. မ့ၢ်ပှၤတဂၤလၢအိၣ်ဝဲဒၣ်လၢကစၢ်ယွၤအပူၤအဃိန့ၣ်လီၤ. အဝဲဒၣ်တဟးထီၣ်ဝဲဒၣ်လၢကစၢ်ယွၤအပူၤဘၣ်. အဝဲဒၣ်တမၤဖဲဒၣ်အသးဘၣ်. မ့ၢ်ပှၤတဂၤလၢအိၣ်လၢကစၢ်ယွၤအပူၤအဃိသတးန့ၣ်ဒီး ပကထံၣ်ဘၣ်လၢအဝဲဒၣ် မၤနၢၤဝဲဒၣ်တၢ်လၢလၢပှဲၤပှဲၤလၢတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး သးအိၣ်ဟ့ၣ်ဂံၢ်ဘါက့ၤ ဒီပုၢ်ဝဲၢ်မိၢ်ပၢ် ယွၤပှၤမိၢ်ကိးဂၤဒဲးသ့ၣ်တဖၣ်, တနံၤညါအံၤ ပတဂၤဘၣ်တဂၤ ပတၢ်လဲၤခီဖျိ လၢပတၢ်ဆှၢလီၤက့ၤ ပနီၢ်ခိအံၤလၢအိၣ်ဒီးတၢ်မူအသါ လၢကစၢ်ယွၤဟ့ၣ်ပှၤ ဒီးပှၤလၢဘၣ်ဆှၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ဒီးပှၤလၢဘၣ်ဆှၢတၢ်အါမး, ဒီးဘၣ်လဲၤခီဖျိတၢ်သ့ၣ်တဖၣ်, ပဝဲကိးဂၤဒဲးနၤယၤသ့ၣ်တဖၣ်အံၤန့ၣ်, တနံၤညါအံၤ လၢပတၢ်ကွၢ်ဆၢၣ်မဲာ်ပူၤန့ၣ်, မ်ပကအိၣ်ဒီးတၢ်သးစူၤ, မ်ပကသ့ၣ်ညါလၢကစၢ်ယွၤအိၣ်ဒီးပှၤလီၤ. ကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ်နီတဘျီဘၣ်. ပကခိးကစၢ်ယွၤအတၢ်ဆၢကတီၢ် လၢကစၢ်ယွၤကသုးကျဲၤတၢ်ဒီး ပကသ့ၣ်ညါအါထီၣ်ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်, ခီဖျိလၢပသန့ၤပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး, ယွၤအတၢ်လၢတၢ်ပှဲၤသ့ၣ်တဖၣ်, ဒ်ကစၢ်ယွၤအိၣ်ဒီးစီၤယိၤၡူဒီးဆိၣ်ဂ့ၤဝဲဒၣ်အသိးန့ၣ်, တနံၤညါအံၤ ကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်, ဒီးကစၢ်ယွၤတလဲၤသဒၣ်ဘၣ်ပဝဲဒၣ်သ့ၣ်တဖၣ်အံၤ လၢပတၢ်အိၣ်မူပူၤန့ၣ်, ကစၢ်ယွၤအၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤန့ၣ်လီၤ. အဃိသတးန့ၣ်ဒီး, ယွၤအတၢ်လၢတၢ်ပှဲၤခဲလၢာ်သ့ၣ်တဖၣ်အံၤန့ၣ်, မ်ကလီၤဘၣ်လၢပဝဲကိးဂၤဒဲးအလိၤ, ထူးထူးထီထီတက့ၢ်န့ၣ်ဒီး, မ့ၢ်တၢ်စံးကတိၤ ကစၢ်အကလုၢ်ကထါတဆံးတက့ၢ်, ဒီးမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ လိာ်သကိးပသး လၢဂီၤဒီးကတီၢ်နၣ်ရံၣ်ခဲအံၤန့ၣ်လီၤ. မ်ပဝဲကိးဂၤဒဲး ပကသ့ၣ်နီၣ်ထီၣ်က့ၤ, ဒီးပကနာ်လၢလၢပှဲၤပှဲၤ လၢကစၢ်ယွၤအိၣ်ဒီးပှၤဒီးကစၢ်ယွၤတလဲၤသဒၣ်ပှၤနီတဘျီဘၣ် လၢပတၢ်အိၣ်မူပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ယွၤအပှၤမိၢ်ကိးဂၤဒဲး လၢနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီအံၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.